ဟါလၢအဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ ဆိကတၢၢ်န့ၣ် စံးဘျုး ဒီပုၢ်ဝဲၢ်ကိးဂၤဒဲး လၢဟ့ၣ်ဂံၢ်ဘါယၤ လၢတၢ်ကစီၣ်ဒီးတၢ်ပဲာ်ထံနီၤဖး အဝဲဒၣ်ယအဲၣ်ဒိးတဲနၢ်ပၢၢ်က့ၤကဲတစဲးလီၤ. အစုအဘျီဒီး ဖဲယလိး video အခါန့ၣ် ယတအိၣ်လၢ phone ခီၣ်ထံးက့ဘၣ် ပှၤလၢအဆဲးဃီၤသ့ၣ်တဖၣ် ယတဖီၣ်ဘၣ်အသုတၢ်ဘၣ်နီၤ. တံၤသကိးဒီး အအိၣ်အါဂၤဘျီ တဲက့ၤတၢ်တဝးလၢၤနီၤ မ့ၢ်ဘၣ်တဲတၢ်တနံၤ ခံဂၤသၢဂၤဒီး တၢ်မၤဒ်တချုးလၢၤဘၣ် တဲညီလိၤလိၤနီၤ. ဒီးတမံၤကဒီးဖဲလၢယတဲလီၤတၢ်ကစီၣ်အခါန့ၣ် တဘျီတခီၣ်ဒီး ယသးပ့ၤနီၣ်ပံးဝဲဒၣ်အ connection ဒီးပှၤဆဲးဃီၤ phone တၢ်တတီၤညါအံၤ ဖဲလၢယအး video အခါန့ၣ် ယကျဲးစၢးပံးကွံာ် ဒ်သိးလၢအဝဲတ stop တၢ်ဂီၤမူဘၣ်နီၤ. မၤတဘၣ်ဘၣ် ဘၣ်ဃ့ဝံသးစူၤ ပုၢ်ဝဲၢ်ကညီဖိ ကိးပတီၢ်ဒဲး ဒီးကိးဒံကိးဂၤဒဲး သပှၢ်ကတၢၢ်လီၤ. တဲညီကန့ၣ်နီၤ မ့မ့ၢ်လၢတၢ်ချုးယၤဒုး ယကွၢ်လီၤယ phone ဒုး ယဖီၣ်သုတၢ်တၢ်ခီနီၤ. ယဖီၣ်တၢ်ခီဒီး တမံၤကဒီးဒီး မ့ၢ်သ့မ့ၢ်ဘၣ်တၢ်လိၣ်ဒ်လဲၣ်ဒီး ဃ့ဝံသးစူၤလၢပာ်တ့ၢ်ဆိလၢတၢ်ကလုၢ်တစဲးဖိနီၤ. ယအဲၣ်ဒိးတဲတၢ်ဒီးနၤ အဲၣ်ဒိးအူကလံၤလိာ်ကွဲဒီးနၤ အသ့လီၤ ပာ်တ့ၢ်ဆိလၢတၢ်ကလုၢ် ဘၣ်တဘျီဘျီဒီးပှၤဆဲးဃီၤပထံၣ်နီၤ. ဖဲလၢတၢ်ဖံးတၢ်မၤအဆၢကတီၢ်ခါန့ၣ်ဒီး ပတဲဒ်လဲၣ်နီၤ ဟ့ၣ်အရ့ဒိၣ်ဒုဒိၣ်ကိးကပၤဒဲး ဖဲလၢတၢ်မၤအဆၢကတီၢ်ဒီးဘၣ်ဃ့ဝံသးစူၤ မ့မ့ၢ်တုၤလၢ ဖးလီၤတၢ်ကစီၣ်မ့ၢ်ဝံၤ တဘျီဃီဒုတလိၣ်က့ဘၣ်နီၤ ကန့ၣ် ဆိကမိၣ်သးလၢ ဒီပုၢ်ဝဲၢ်ဒုကနၢ်ပၢၢ်လီၤနီၤ. ဒီးတဟါညါယအိၣ်ဒီးတၢ်ကစီၣ်ခံခါနၤနီၤ တၢ်ကစီၣ်လၢကွဲးလီၤဝဲလၢမဟါတခါ ဒီး ကိၢ်ကိၢ်လၢၤလၢၤ ဖံးမုၢ်ဂီၤဂီၤနီၢ်ကုာ် လၢယိၤအနီၣ်ထိၣ်ဃီန့ၣ် 5 နၣ်ရံၣ်နီၤတခါ ကမၤဆိလၢတၢ်ကစီၣ်လၢမဟါတခါ တၢ်ကစီၣ်တခါအံၤ ဟံးန့ၢ်ဝဲဒၣ်လၢ TNN အတၢ်ကစီၣ်နီၤ တဲမး အခိၣ်တီန့ၣ် တဲဝဲဒၣ်ဒ်အံၤ အံၣ်စရ့လးန့ၣ် အဝဲဒၣ်လဲၤတၢၤလီၤကဒီးဝဲဒၣ် ကျိဖးဒိၣ်ချံ ဘိလၢကါစၢ်န့ၣ်ဒုးပှၤ တဲဝဲပှၤသံဒုးဘူးထီၣ်လၢကယၤ အဝဲဒၣ် 96 ဂၤ ဒီးတၢ်ဟးဂူာ်ဟးဂီၤန့ၣ် အါဒိၣ်မးန့ၣ်လီၤ. ဒီးကီၢ်အမဲရကၤတခီဒုးကမၢကမၣ်ဝဲဒၣ်ဒိၣ်မးလီၤနီၤ လၢအံၣ်စရ့လးအတၢ်မၤတဘျီညါအံၤ ဒီးတအဲၣ်ဒိးဝဲဒၣ်လၢ အကဘၣ်ထံးဘၣ်ဒိကဲထီၣ်တၢ်သံတၢ်ပှၢ် ထဲထဲန့ၣ်ညါဘၣ်နီၤ. အဝဲဒၣ်န့ၣ် မ့ၢ်အမဲရကၤဒီးဟးထီၣ်တထံၣ်ဃုဝဲစ့ၢ်ကီးဘၣ်နီၤ လၢအံၣ်စရ့လးအတၢ်မၤန့ၣ် ပကလဲၤကွၢ်က့ၤကွၢ် အံၣ်စရ့လးအတၢ်ပာ်ဖျါတစဲးဖိနီၤ အံၣ်စရ့လးအတၢ်မၤတစဲးဖိ ဒီးအံၣ်စရ့လးအပဒိၣ်ဖးဒိၣ်ဘၣ်ဃးလၢသုးတကပၤန့ၣ် ပာ်ဖျါထီၣ်ဝဲဒၣ် တဲဝဲ တဲကဒီးဝဲဒၣ်တဘျီဒီးနီၤ တဲဝဲဒၣ်လၢ Iran န့ၣ် မ့ၢ်ဆၢတဲာ်လီၤသး မ့ၢ်မၤဝဲတပှၢ်တၢၢ်ဒ်သိးအတၢ်ကတိၤပာ်ဖျါထီၣ်ဒုး လၢ media အပူၤဒုး အဝဲကဘၣ်သဂၢၢ်ဝဲဒၣ်ဒီးအံၣ်စရ့လးအတၢ်သ့တၢ်ဘၣ်အတၢ်ဂံၢ်တၢ်ဘါ အဝဲဒၣ်န့ၣ် ကိးကပၤဒဲးလီၤ. ကဘၣ်သဂၢၢ်ဝဲဒီးအံၣ်စရ့လးအတၢ်မ့ၢ်တၢ်န့ၣ် ကိးကပၤဒဲးန့ၣ်လီၤ. တဲဝဲဒၣ် ဒ်န့ၣ်နီၤ ဒီး မ့မ့ၢ်လၢ Hamas ဖဲအံၣ်စရ့လးလဲၤခးလီၤတၢ်န့ၣ် အဝဲဒၣ်အိၣ်ဒီးပှၤဘၣ်မူဘၣ်ဒါလၢဆူၣ်ချ့ဝဲၤကျိၤလၢ Hamas တပၤန့ၣ် တဲဝဲဒၣ် ဖိဒံဖိသၣ်ဒီးပိာ်မုၣ်ပိာ်မၢၤသ့ၣ်တဖၣ်ပၣ်ဃုာ်လၢတၢ်ဘၣ်ဒိဘၣ်ထံးအကျါ ဒီးခဲခဲအံၤနီၤ လၢ Hamas အဟီၣ်ကဝီၤအတၢ်ဆါဟံၣ်န့ၣ် ကသံၣ်ကသီတအိၣ်လၢၤဘၣ်, တကးဒံးဘၣ် ကသံၣ်သရၣ်န့ၣ်တအိၣ်လၢၤဘၣ်. ကသံၣ်သရၣ်န့ၣ် ဘၣ်တၢ်ဖီၣ်ဝဲအီၤလၢ Hamas အသုးဒီးနီၢ်စံၣ်ထီၣ်ကွံာ်အီၤဒီး တၢ်ဆါဟံၣ်န့ၣ် ဘၣ်တၢ်သူက့ၤအီၤလၢတၢ် control တၢ်ဒုးတၢ်ယၤ တၢ်ရဲၣ်တၢ်ကျဲၤအဂီၢ်နီၤ. အခီပညီနီၢ်စံၣ်ထီၣ်ကွံာ်ဖီၣ်ဝဲဒၣ်ကသံၣ်သရၣ် nurse မ့ၢ်ဂ့ၤ doctor မ့ၢ်ဂ့ၤန့ၣ် ပှၤလၢကကူစါ ကကွၢ်ပှၤဆူးပှၤဆါန့ၣ် တအိၣ်လၢၤဘၣ်. တကးဒံးဘၣ်အမဲာ်ညါန့ၣ် ပှၤ Hamas သ့ၣ်တဖၣ် ပှၤဟူးဂဲၤလၢအထီဒါအံၣ်စရ့လးသ့ၣ်တဖၣ်န့ၣ် အဝဲသ့ၣ်ဒီသဒၢအသးလၢပှၤထံဖိကီၢ်ဖိ ပာ်ဝဲဒၣ်လၢပှၤထံဖိကီၢ်ဖိန့ၣ် အမ့ၢ်တၢ်ဒီသဒၢလၢအဂီၢ် ခီဖျိလၢအဝဲလဲၤအိၣ်ဘံဘူဝဲဒၣ်လၢပှၤကမျၢၢ်သ့ၣ်တဖၣ်အကျါ, ဒီးလဲၤဆီလီၤတၢ်ဖံးတၢ်မၤလီၢ်လၢပှၤကမျၢၢ်အကျါအဃိသတးန့ၣ်, အံၣ်စရ့လးန့ၣ် ဒုးကဲထီၣ်ဝဲအံၣ်စရ့လးအတၢ်ဆၢတဲာ်လၢကဘၣ်ခးဝဲဒၣ်ဒီး ခးဝဲဒၣ်န့ၣ်လီၤ. ဒီးလၢ TNL တၢ်ကစီၣ်န့ၣ် ပာ်ဖျါထီၣ်စ့ၢ်ကီးဝဲနီၤ ခဲအံၤန့ၣ် အံၣ်စရ့လးအသုးမုၢ်ဒိၣ်လၢတၢ်ဒီသဒၢထံကီၢ်န့ၣ် တဲဝဲဒၣ် အဝဲဒၣ် ခးဆၢဝဲဒၣ် ဒုးဝဲဒၣ် Hamas မ့ၢ်ဂ့ၤ Hezbollah မ့ၢ်ဂ့ၤ တဘိယူၢ်ဃီန့ၣ်လီၤ. တဲဝဲဒၣ်နီၤ ဒီး မ့မ့ၢ်လၢ အဝဲဒၣ်အံၣ်စရ့လးအတၢ်တဲဝဲဒၣ်လၢ အဝဲဒီသဒၢသးလၢထံဖိကီၢ်ဖိတခါန့ၣ် Hamas န့ၣ် အဝဲဒၣ်ဟဲဆၢထၢၣ် ဟဲပာ်ဖျါထီၣ်သမၢဝဲဒၣ်လၢတအိၣ်ထီၣ်မ့ၢ်ထီၣ်ဘၣ်, ဘၣ်ဆၣ်တုၤလၢ အတၢ်ဒုးဝံၤ တၢ်ခးလီၤဝံၤ အံၣ်စရ့လးလဲၤထီၣ်ဆူတၢ်လီၢ်သ့ၣ်တဖၣ်န့ၣ် ထံၣ်ဝဲဒၣ် ပှၤလၢအသံဒီးတၢ်စုတၢ်ကဝဲၤအိၣ်ဒီးအလီၢ်အလၤသ့ၣ်တဖၣ်နီၤ, အဝဲဒၣ်န့ၣ် မ့ၢ်ဝဲဒၣ် အံၣ်စရ့လးအတၢ်တယၢၢ်ကွၢ်ဒီးခးဝဲဒၣ်ဒီး အဝဲဒၣ်ပတဲယၤလဲၣ် လဲၤထံၣ်ဝဲဒီးမ့ၢ်တၢ်ကစီၣ်လၢအမ့ၢ်အတီနီၢ်ကီၢ်နီၤ, ဒီးမ့မ့ၢ်လၢပှၤ အကီၢ်အမဲရကၤမ့ၢ်ဂ့ၤ ပကတဲမး ကၤတၢ်မ့ၢ်ဂ့ၤ ဒီး လၢဃုာ်ဒီး Saudi Arabia န့ၣ် အဝဲသ့ၣ်တအဲၣ်ဒိးဝဲလၢတၢ်ဒုးတၢ်ယၤန့ၣ် ကကဲထီၣ်လၢၤဘၣ်နီၤ, အဝဲသ့ၣ်ကျဲးစၢးကဲထီၣ်ဝဲဒၣ်တၢ်ခၢၣ်သး တၢ်ခၢၣ်သးတဖု, ဒ်သိးကၤတၢ်န့ၣ် အဝဲဃ့ကညးဝဲအံၣ်စရ့လးဒီး Hamas သ့ၣ်တဖၣ်န့ၣ် ကပတုာ်တၢ်ဒုးတစိၢ်တလီၢ် ဒ်သိးလၢ ကလဲၤမၤစၢၤက့ၤပှၤလၢ အဝဲတၢ်လီၤပှံၤလီၤပှီၢ် ဘၣ်ကးဘၢအီၤသ့ၣ်တဖၣ် ဒီးအဘၣ်ဒိဘၣ်ထံးမ့ၢ်ဂ့ၤ အကၠိၣ်မ့ၢ်ဂ့ၤနီၤ တၢ်ကရဲၣ်ကျဲၤက့ၤအီၤအဆၢကတီၢ် ဘၣ်ဆၣ်သနာ်က့နီၤ တၢ်ဒုးတၢ်ယၤန့ၣ် ကဲထီၣ်ဒံးဒၣ်တၢ်အသးထီဘိတဘိယူၢ်ဃီန့ၣ်လီၤ. တဲဝဲဒၣ်နီၤ ဒီးတကးဒံးဘၣ်န့ၣ် အံၣ်စရ့လးန့ၣ် အဝဲတြီဝဲဒၣ် UN အပှၤသ့ၣ်တဖၣ်လၢကလဲၤနုာ်ဃီၤလၢ ကၤစၣ် ဒ်သိးလၢကလဲၤမၤစၢၤဝဲဒၣ်ပှၤလၢအအိၣ်လၢတၢ်ကီတၢ်ခဲအပူၤ အဝဲဒၣ်န့ၣ် အံၣ်စရ့လးန့ၣ် တြီဝဲဒၣ် ကီၢ်စၢဖှိၣ်န့ၣ် ဒ်သိးလၢသုတဘၣ်လဲၤဃီၤတဂ့ၤ ဘၣ်မတၤဒ်လဲၣ်နီၤ တၢ်ဒုးတၢ်ယၤတခါအံၤန့ၣ် Hamas အပှၤသ့ၣ်တဖၣ်န့ၣ် အဝဲအိၣ်ခူသူၣ်ဝဲဒၣ် အိၣ်ကျီၣ်ကျဲဝဲဒီးပှၤထံဖိကီၢ်ဖိ ဒီးအဝဲသ့ၣ်တဖၣ်န့ၣ် မ့ၢ်စ့ၢ်ကီးပှၤတဖုဃီ လၢအဝဲဆီၣ်ထွဲဝဲဒၣ် ပှၤလၢအဒုးအိၣ်ထီၣ်တၢ်တၢထီၣ်တၢလီၤဒီးကဲဝဲဒၣ်အံၣ်စရ့လးအဒုၣ်အဒါန့ၣ်လီၤ. အဝဲဒၣ်အံၤ မ့ၢ်ဝဲဒၣ်တၢ်ကစီၣ်တၢတခါ, တၢ်ကစီၣ်ခံခါတခါန့ၣ် ဖဲမုၢ်ဂီၤဂီၤနီၢ်ကုၢ်နီၤ တၢ်တခါအံၤ ယဟံးန့ၢ်ဝဲဒၣ်လၢ Suthichai Live နီၤ, အဝဲ North Korea အတၢ်မၤနၤဧၢ မၤကဒီးလံနီၤ တဲဝဲဒၣ် North Korea ခးဝဲဒၣ် ขีปนาวุธ နီၤ ဖံးစဲးကျဲ ဒီးပကတဲမးခးဝဲဒၣ်ကျိဖးဒိၣ်လၢအလဲၤတၢ်ယံၤသ့ၣ်တဖၣ်လၢခီကပၤထဝံးန့ၣ် ထံကီၢ်တဘျုးဘ့ၣ်န့ၣ် မ့ၢ်တၢ်စုကဝဲၤတခါလၢအသီသံဘှဲလၢ Kim Jong Un အသူၣ်ထီၣ်ဝဲဒၣ်န့ၣ်လီၤ. ဒီး Kim Jong Un န့ၣ် တကနူၤဃုကနၣ်ဃုပှၤနီတဂၤဘၣ် တဲဝဲဒၣ် အဝဲဒၣ်မၤဒၣ်တၢ်လၢအကစၢ်အဲၣ်ဒိးမၤဝဲထီဘိတဘိယူၢ်ဃီန့ၣ်လီၤ. ဒီးအတၢ်ခးဝဲဒၣ် ကျိဖးဒိၣ်ချံတခါအံၤ စံးဝဲဒၣ် အမ့ၢ်ထီထီၣ်ဝဲဒၣ်အခိၣ်လၢအပိၢ်ဖးထီၣ်တခါဒီး nuclear အစုၣ်အပျၢ်ဒီးအဝဲန့ၣ် တမ့ၢ်တၢ်လၢအဂ့ၤဘၣ်. ထံဂၤကီၢ်ဂၤသ့ၣ်တဖၣ်နီၤ ဆၢမုၢ်လၢ်ဝဲလၢမ်အတမ့ၢ်တၢ်ထီထီၣ်ဒီးတၢ်စုၣ်တၢ်ပျၢ်တခါအံၤတဂ့ၤ ဘၣ်မတၤဒ်လဲၣ် ကဲထီၣ်တၢ်လီၤပျံၤလၢထံဂၤကီၢ်ဂၤလၢအလဲၤခီကပၤထံဂၤကီၢ်ဂၤ ဒီးအဝဲခးဝဲဒၣ်န့ၣ် မ့မ့ၢ်လၢတၢ်ဆၢကတီၢ်လၢ အဖုခီၣ်အကီၢ်န့ၣ်ခီန့ၣ် အဝဲဖဲ 7 နၣ်ရံၣ်လၢတၢ်ဆၢကတီၢ်လၢယိၤကီၢ်ဃီန့ၣ် ဘၣ်ဝဲ 5 နၣ်ရံၣ်မုၢ်ဝါထီၣ်န့ၣ်နီၤ ကိးဝဲဒၣ် ဖံးစဲးကျဲ ခးထဝံးနီၤ အတၢ်ယူၤကၠီၤစူၤဒီးဟီၣ်ခိၣ်န့ၣ်န့ၣ် အဝဲဒၣ် အကံလိ 700 နီၤ မ့မ့ၢ်လၢလဲၤတၢ်အယံၤဒီးလဲၤလီၤတဲာ်အတၢ်လီၢ်န့ၣ် အကံလိ 1000 ဖဲန့ၣ်နီၤ တၢ်စုကဝဲၤလၢအသီလၢအဝဲသူၣ်ထီၣ်ဝဲတခါအံၤနီၤ ဒီးတၢ်ကစီၣ်လၢ NHK အဝဲဒၣ်ယ့ၤပူၤနီၤ ယပၢ်အတၢ်ကစီၣ်သန့န့ၣ် ပာ်ဖျါထီၣ်ဝဲဒၣ် ခးဝဲဒၣ်လၢ Korea, North Korea ကီလံနၢ အဟီၣ်ကဝီၤန့ၣ်ဒီး လဲၤလီၤတဲာ်ဝဲဒၣ်လၢ ဖုခီၣ် Japan န့ၣ်ဒီး ယံပိၣ်အကီၢ် အဆၢတခါန့ၣ် ကိးဝဲဒၣ်လၢ မုၢ်ကျိၤဝဲၤကွာ်အလီၢ် စပဲးဆၢအလီၢ်တခါ ကိးဝဲဒၣ်လၢ economic zone, exclusive, economic zone exclusive အလဲၤလီၤတဲာ်ဝဲဖဲန့ၣ် ဒီးဖဲလၢဟးထီၣ်တထံၣ်ဃီဃီန့ၣ် ဟဲခီကပာ်ဝဲ ဝ့ၢ်ကိးဝဲဒၣ်လၢကီး ဟီၣ်ကဲဒိတဖျၢၣ်န့ၣ် အဝဲန့ၣ်တၢ်ပဒုးပလီၢ်လၢ radar တၢ်ဒုးပလီၢ်ထံဖိကီၢ်ဖိသ့ၣ်တဖၣ်န့ၣ် ပှၤလၢအအိးထီၣ် phone မ့ၢ်ဂ့ၤန့ၣ် တၢ်သီၣ်ဝဲတထြၢနီၤ ဟ့ၣ်ပလီၢ်ဝဲ ဒီးဒုးကဲထီၣ်ဝဲတၢ်ပျံၤတၢ်ဖုးလၢပှၤဖုခီၣ်ဖိသ့ၣ်တဖၣ်အဂီၢ် ဘၣ်ဃ့ဝဲဒၣ် ချ့သဒံး ဒီးဘၣ်လူၤဃုဝဲတၢ်အိၣ်သဒၢ တၢ်ဒီသဒၢအလီၢ် လၢကအိၣ်ပူၤဖျဲးအသး လၢအဘၣ်တၢ်ကတဲာ်ကတီၤဝဲဒၣ်န့ၣ်လီၤ. ဒုးကဲထီၣ်ဝဲဒၣ်တၢ်သူၣ်ပျံၤသးဖုး အါအါကလဲာ်န့ၣ်လီၤ. အဝဲဒၣ် Kim Jong Un တဂၤဃီလၢအဝဲတပျံၤပှၤနီတဂၤဘၣ် တပျံၤတၢ်တဖုးတၢ်ဘၣ် မၤထဲအကစၢ်သးလီၤ. အဝဲဒၣ်စးထီၣ်ဝဲဖဲလၢအလဲၤဖီၣ်လီၤစုဒီး Russia ဝံၤန့ၣ် အဝဲတပျံၤတၢ်ဘၣ် ပာ်ဖျါထီၣ် အတၢ်နုာ်က့ၣ်နါယွၤအါနီၢ်မ့ၢ်အလီၤဒံးနီၤ ပှၤဒ်တကလုာ်န့ၣ်ဒုး ပှၤသိၣ်က့ၤသီက့ၤအီၤလီၤတံၢ်လီၤဆဲး မ့ၢ်တအိၣ်ဘၣ်ဒုး ဘၣ်ဒီးအဃၣ်တသံဘၣ်နီၤ အဝဲခးဝဲဒၣ် ကျိချံတဖျၢၣ် ဒုးကဲထီၣ်စ့ၢ်ကီးတၢ်ပျံၤတၢ်ဖုးလၢ South Korea လၢကီလံၤတၢ်အဂီၢ်စ့ၢ်ကီးနီၤ တဲဝဲဒၣ် ဒီးပှၤဟဲပာ်ဖျါထီၣ်တၢ်တဂၤအံၤမ့ၢ်ဝဲဒၣ် ပဒိၣ်လၢသုးမုၢ်တကပၤနီၤ Japan အပဒိၣ်လၢသုးမုၢ်တကပၤနီၤ တဲဝဲဒၣ် အဝဲခးထီၣ်ဝဲလိၤလိၤ မ့ၢ်ကွၢ်လၢအတၢ်ဂီၤန့ၣ် ခးထီၣ်ဝဲလိၤလိၤ ဒီးဟဲခီကပာ်ဝဲဒၣ် ယံၤပူၤအကီၢ် ဒီးလီၤတဲာ်ဝဲဒၣ်ဖဲတၢ်လီၢ် ဖဲတၢ်အဆၢတလဲၤလဲၤလီၤ တဲဝဲဒၣ်ဖဲတၢ်မုၢ်ကျိၤဝဲၤကွာ်အရ့ဒိၣ်အဆၢတခါန့ၣ် အဝဲဒၣ်န့ၣ် မ့ၢ်ဝဲဒၣ်တၢ်ဒုးပျံၤဒုးဖုးပှၤထံဂၤကီၢ်ဂၤတဘျီကဒီး, ဒီးပဒိၣ်တဂၤန့ၣ် ပာ်ဖျါထီၣ်ဝဲမ့ၢ်တၢ်မၤသၢဘျီတဘျီလၢ တနံၣ်ညါအတီၢ်ပူၤန့ၣ်လီၤ. ကပၢ်အပဒိၣ်ဘၣ်ဃးလၢသုးတကပၤန့ၣ် တဲဝဲဒၣ်ဒ်န့ၣ်, ဒီးလၢအပူၤကွံာ် တဘျုးနံၣ်လၢခးဝဲဒၣ်ဒီးမံၤဟူသၣ်ဖျါတဘျီဃီ ဘၣ်တၢ်ကတိၤလၢဟီၣ်ခိၣ်ဒီဘ့ၣ်တဘျီဃီန့ၣ် ပှၤပျံၤတၢ်ဖုးတၢ်ပှၤသးသမူဟးထီၣ်ဝဲအိၣ်ဝဲဖဲန့ၣ် တဘၣ်ဒီးကျိဘၣ်, ပှၤဘၣ်ယိၣ်ဝဲဒၣ်လၢကလီၤတဲာ်ဝဲန့ၣ် စးပၠးဝဲအ nuclear န့ၣ်နီၤ, ဒီးပၠးဝဲဒၣ်ဒ်သိးအမဲရကၤကပျံၤအီၤ, နီၢ်ကီၢ်ဒီးအမဲရကၤဒ်တၢ်တပျံၤအီၤဘၣ်နီၤ, ဒီးဖဲန့ၣ်ပှၤတနီၤနီၤပျံၤတၢ်ဖုးတၢ်ဒီး ကၠီၣ်တဲၣ်ကိးဝဲ ဟူးကၠဲဝဲအသးပတုာ်လိာ်သုဘၣ်န့ၣ် အိၣ်စ့ၢ်ကီးလၢပှၤသူၣ်က့သးပှၢ်အကျါနီၤ တဲဝဲဒၣ်ဒ်န့ၣ်, ဒီးတၢ်ခးတဘျီညါအံၤ အဝဲဆ့ဝဲဒၣ်လၢထီၣ်လိၤလိၤဒီးလဲၤက့ၣ်ကဝီၤလီၤဝဲဒ်အံၤ တတုၤ တခးတစးပၠးဝဲလၢလဲၤဘျၢဘျၢဒ်အံၤနီတဘျီဘၣ်နီၤ, တၢ်ကစီၣ်စံးဝဲမ့ၢ်မၤဝဲဒ်န့ၣ်န့ၣ် တၢ်ကလဲၤလီၤတဲာ်ဝဲဒၣ်လၢအမဲရကၤအဟီၣ်ကဝီၤ မ့ၢ်လီၤတဲာ်ဖဲန့ၣ်န့ၣ် အမဲရကၤအတၢ်ဒီသဒၢဝဲဒၣ်ကျိချံန့ၣ် ကမၤတၢ်စ့ၢ်ကီး, ဒီးအမဲရကၤန့ၣ် ကမၤကးကဒါက့ၤအီၤတထံၣ်ဃီ, အဃိသတးန့ၣ် အဝဲသ့ၣ်ညါဝဲဂ့ၤဂ့ၤ မၤဝဲဒၣ်လၢ မၤပျံၤမၤဖုးဝဲလၢပှၤကဲဝဲဒၣ်ဒီပုၢ်ဒီဝဲၢ်ဒီမူဒီတကိးဒီးကီၢ်အမဲရကၤသ့ၣ်တဖၣ်အထံအကီၢ်ဖီခိၣ် ဒုးယူၤစၢၢ်ကပာ်ဝဲတၢ်န့ၣ် တၢ်ဆဲးအဲးညါ, အကစၢ်ထံကစၢ်ကီၢ် ပှၤမုၢ်သီထိပူၤဒီဒူၣ်တခးဝဲဘၣ်နီၤ, အဝဲမၤဝဲဒၣ်လၢပှၤထံပှၤကီၢ် အဲၣ်ဒိးပၠးဝဲဒၣ်လၢ အဝဲသူၣ်ထီၣ်ဝဲတၢ်စုကဝဲၤတခါအံၤ အလဲၤခီဝဲဒၣ်ကီၢ်န့ၣ် န့ၢ်တဘျုးဘ့ၣ် အဲၣ်ဒိးကွံာ်ဝဲတုၤလၢ New York သ့ၣ်လၢအမဲရကၤ တၢ်လီၢ်တၢ်ကျဲသ့ၣ်မၤဝဲဒၣ်သ့ခဲလၢာ် အဲၣ်ဒိးပၠးဝဲဒၣ်ဒ်န့ၣ်နီၤ, ဘၣ်ဃးလၢ Kim Jong Un တဂၤအံၤနီၤ, အဝဲဒၣ်န့ၣ် တၢ်ကူၣ်ထီၣ်ဖးလီၤတအိၣ်နီတမံၤဘၣ် ဒီးဖဲဒၣ်အဆှၢအပှၤသ့ၣ်တဖၣ်လဲၤဒုးစၢၤ Russia ဘၣ်ဆၣ်သနာ်က့ အပှၤသ့ၣ်တဖၣ်န့ၣ် အတခီဖျိဘၣ်တၢ်ဒုးဘၣ်နီတဘျီဘၣ်, ဖးယံၤဖးယီၤလီၤဆီဒၣ်တၢ်သုးလၢအသီသီသ့ၣ်တဖၣ်အံၤ, စးထီၣ်မ့ၢ်လၢ South Korea ဒီး North Korea တၢ်ဒုးဝံၤအလီၢ်ခံန့ၣ် တစှၤနံၣ်လံဘၣ် ပူၤကွံာ်အနံၣ် 80 ဘျဲၣ်ဘျဲၣ် အိၣ်ထီၣ်က့ၤလၢပှၤသုးဖိသီလၢထီၣ်တၢ်မၤလိလီၤ လၢတခီဖျိဘၣ်တၢ်ဒုးဘၣ်, တၢ်တရၢးကွၢ်ဝဲဒၣ်လၢကဘၣ်နးဘၣ်ဖှီၣ်နးနးကျံၤကျံၤစ့ၢ်ကီးနီၤ. အဝဲဒၣ်အံၤ ဘၣ်ဆၣ် Kim Jong Un န့ၣ် အဝဲဒၣ်တစိာ်လီၤသးနီတစဲးဘၣ်, တၢ်ဆီၣ်လီၤသးတအိၣ်ဘၣ်, အိၣ်ထဲတၢ်ပာ်ထီၣ်ထီသးဒီး အဲၣ်ဒိးပာ်အဝဲဒၣ်အတၢ်စိတၢ်ကမီၤ လၢဟီၣ်ခိၣ်ဒီဘ့ၣ်အဖီခိၣ်န့ၣ်လီၤ. အဝဲတၢ်ကစီၣ်အံၤ ပာ်ဖျါထီၣ်ဝဲဒၣ်ဒုးပှဲၤအံၤလီၤနီၤ. အဃိသတးန့ၣ် ယပၢ်အသုးခိၣ် ပဒိၣ်ဘၣ်ဃးလၢသုးတကပၤန့ၣ် တဲစ့ၢ်ကီးဝဲဒၣ် အတၢ်မၤဝဲဒၣ်တနံၣ်ညါအံၤ ပှဲၤထီၣ်သၢဘျီလံဒီး နာ်သပှၢ်တၢၢ်လၢတၢ်ကမၤဝဲဒံးခါဆူညါ အတၢ်တပတုာ်ဝဲဘၣ်. အဃိသတးန့ၣ် ကျဲကအိၣ်ဝဲဒၣ်တဘိတဘိဘိဘိဧါနီၤ လၢထံကီၢ်လၢအဘၣ်ထွဲဘၣ်ဃးသ့ၣ်တဖၣ်နီၤ ထံကီၢ်လၢအကတြီဆၢအီၤသ့ၣ်တဖၣ်လၢကျဲအဂၤတကပၤ အဝဲဒၣ်အံၤမ့ၢ်ဝဲဒၣ်တၢ်ဟ့ၣ်ထီၣ်တၢ်ထံၣ်နီၤ လၢယပၢ်အပှၤခိၣ်ပှၤနၢ်ပှၤဘၣ်မူဘၣ်ဒါသ့ၣ်တဖၣ်နီၤ ဘၣ်မတၤဒ်လဲၣ်နီၤ ကဲထီၣ်ဝဲတၢ်လီၤပျံၤလီၤဖုး အဝဲဘၣ်သ့ၣ်သ့ၣ်နီၤ မ့ၢ်ထီထီၣ်ဘၣ်ဝဲဖုးဒီး တၢ်စုၣ်တၢ်ပျၢ်လၢအမ့ၢ် nuclear န့ၣ်နီၤ ကကဲထီၣ်ဝဲတၢ်စုၣ်တၢ်ပျၢ်ဖဲကျိလီၤတဲာ်အလီၢ်န့ၣ်နီၤ ဒီးကလံၤမ့ၣ်အူ မူခိၣ်မ့ၢ်စူၤ အသဝံသ့ၣ်တဖၣ်န့ၣ် ကလဲၤဘၣ်ဘၣ်ဖုးပှၤခူဖိဝ့ၢ်ဖိလၢယံာ်ပူၤအကီၢ်န့ၣ် ကဲထီၣ်ဝဲသးသ့န့ၣ်လီၤနီၤ. ဒီးတၢ်တရၢးကွၢ်ဝဲမ့ၢ်မၤဝဲကအံၤယံာ်ယံာ်ဒီး တၢ်ကတုၤန့ၣ်အနၢ်တကိးဒီး ဘၣ်မနုၤလဲၣ်အနာ်က့နီၤ မ့ၢ်မၤဝဲကအံၤယံာ်ယံာ်နီၤ ဘၣ်ဆၣ်သနာ်က့ အဝဲဃ့ဘူးအမဲရကၤနာ်က့ အဝဲခးပၠးဝဲစၢၤလီၤဝဲဒၣ်ကွၢ်လၢကီၢ်အမဲရကၤအဟီၣ်ကဝီၤလီၢ်တ ဖဲဟီၣ်ခိၣ်ဟီၣ်ကဝီၤလီၢ်လၢပှၤတအိၣ်နီတဂၤဘၣ်န့ၣ် မ့ၢ်လီၤတဲာ်ဖဲန့ၣ်န့ၣ် ဘၣ်လံအမဲရကၤသရဲအီၤဒၣ်ဃီ ဘၣ်ဆၣ်သနာ်က့ဒီး မၤဝဲတဘူးက့ဘၣ် သ့ဝဲဒၣ်လၢအတၢ်မၤပျံၤပှၤကၢ်ဃၢၤန့ၣ် ကန့ၣ်လီၤနီၤ. အဝဲဒၣ်အံၤမ့ၢ်တၢ်ကစီၣ် မ့ၢ်စ့ၢ်ကီး Kim Jong Un အတၢ်အၢတၢ်သီတခါလၢအသိၣ်ဝဲဒီးပှၤဂၤ မ့ၢ်လဲၤဖးက့ၤလၢအဂ့ၢ်အကျိၤဒီး အထံကီၢ်ဂ့ၢ်ကျိၤန့ၣ် သိၣ်ဝဲဒီးကစၢ်ထံဖိကီၢ်ဖိန့ၣ် အၢ တပှၢ်တၢၢ်အၢဒိၣ်မးနီၤ ဒီးပိာ်မုၣ်ပိာ်မၢၤမ့ၢ်ဂ့ၤဒီးပှၤထံလီၢ်ကီၢ်ပူၤ ဒီးမ့ၢ်ထံကီၢ်တဘ့ၣ်လၢအဖှီၣ်ကတၢၢ်စ့ၢ်ကီးလၢဟီၣ်ခိၣ်ချၢဃံ ဖှီၣ်ကတၢၢ်ဘၣ်မနုၤလဲၣ် အဝဲမၤဝဲထဲလၢအမုၢ်ကျိၤဝဲၤကွာ် အသူၣ်ထီၣ်ဝဲတၢ်စုတၢ်ကဝဲၤဒီးကျိၣ်စ့သ့ၣ်တဖၣ်န့ၣ် အဝဲ အတ့ထီၣ်ဝဲဒၣ်စ့အတိာ် ဒီလၣ်အတိာ်သ့ၣ်တဖၣ်ဒီး လဲၤဝဲဒၣ်ဒီးထံဂၤကီၢ်ဂၤ လဲၤဝဲဒၣ်ဒီး တၢ်စုတၢ်ကဝဲၤအပီးအလီသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးကညီဖိဒီပုၢ်ဒီဝဲၢ်ကိးဂၤဒဲး လၢဟ့ၣ်ဂံၢ်ဘါယၤ ထီဘိတဘိယူၢ်ဃီ အဲၣ်ဒိးတဲသကိးကိးသကိးလိာ်သးလၢ phone ဒီး အဝဲန့ၣ် ယတၢ်ဆၢကတီၢ်မ့ၢ်အိၣ်ဒီး ယတတဲအါဘၣ်နီၤ, တချုးလၢကိး phone ဘၣ်ဒီးဆှၢဃီၤတၢ်ကလုၢ် ပာ်တ့ၢ်ဆိတၢ်ကလုၢ်နီၤ, ဒီးယမ့ၢ်အိးထီၣ်ကွၢ်တဘျီဘျီဒီး ယကဆဲးကဒါက့ၤန့ၣ်လီၤနီၤ. ဒီးဘၣ်တဘျီဘျီဒီး ဘၣ်လၢ phone အဂံၢ်တအိၣ်ဘၣ် ဘၣ်က့ၤလီၤဆးလၢတၢ်ဖီလာ်, ယလဲၤလီၤဆးလၢတၢ်ဖီလာ်တဘျီဃီန့ၣ် အဝဲဒၣ်ကဲထီၣ်ဝဲတၢ်ကီတၢ်ခဲလၢ phone စးယါလီၢ်တအိၣ်ဘၣ် ကတံာ်တာ်ဝဲဖဲန့ၣ်နီၤ. မ့ၢ်ပာ်တ့ၢ်တၢ်ကလုၢ်ဒီး ဖဲတဘျီလၢ်လၢ်ဖဲအိးထီၣ် phone ဒီး အဝဲဒၣ်ကဖျါထီၣ်ဝဲဒၣ်လၢတံၤသကိးလၢ Facebook ပူၤသ့ၣ်တဖၣ်ဒီးက တၢ်ခွဲးတၢ်ယာ်လၢကတဲသကိးတၢ်ဒီးကအိၣ်ဝဲဒၣ်န့ၣ်လီၤနီၤ. လဲၤထီၣ်လဲၤထီအိၣ်ဆူၣ်အိၣ်ချ့ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ဆၢဂ့ၤသုလၢယသးဒီဖျၢၣ်ညါ ကွဲးဒီးတၢ်ယူးယီၣ်ပာ်ကဲအါတၢ်ဘျုး.